ဂီၤနံၤဟါနၤလၢအဂ့ၤ ယပှၤကလုာ်ကညီဖိလၢဟီၣ်ခိၣ်ချၢဒီဘ့ၣ်, မ်သုဘၣ်အမုာ်ထီဘိတက့ၢ်. တနံၤညါအံၤ ပဝဲဒၣ်လၢ မုၢ်တြီၢ် news မုၢ်တြီၢ်တၢ်ကစီၣ်သန့ ပကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဝံသးစူၤဒိကနၣ်ဘၣ်တက့ၢ်. တၢ်ကစီၣ်လၢပဒိးန့ၢ်ဘၣ်တနံၤညါအံၤမ့ၢ်ဝဲ တၢ်ကဲထီၣ်အသးလၢ ပယီၤသုး သုးပၢၤကီၢ်ဆၢ BGF ဒီး DKBA အဘၢၣ်စၢၤ မုၢ်တြီၢ်တၢ်ကစီၣ်လါယူၤ 1 သီ 2021 နံၣ်, တနံၤအံၤ လါယူၤထီၣ် 1 သီ 2021 နံၣ် ရၤမတံကီၢ်ဆၣ်ဖလူဟီၣ်ကဝီၤအပူၤ ဂီၤခီ 12 နၣ်ရံၣ် 47 မံးနံးအဆၢကတီၢ် DKBA သုး ပာ်ဖှိၣ်ထီၣ်အသးဒီးကလုာ်ဖီၣ်စုကဝဲၤအဂၤတဖၣ် ဒီးတၢ်ဒုးကဲထီၣ်ဝဲဒၣ်လၢပယီၤသုးဒီးသုးပၢၤကီၢ်ဆၢတဖၣ်အဘၢၣ်စၢၤအဂ့ၢ်န့ၣ် ပသ့ၣ်ညါဘၣ်ဒ်န့ၣ်လီၤ. ပသ့ၣ်ညါဘၣ်စ့ၢ်ကီးလၢ DKBA သုးတဖၣ်တြီဃာ်ဝဲလၢ ပယီၤသုးဒီးသုးပၢၤကီၢ်ဆၢသ့ၣ်တဖၣ် အသုတဟဲဆူအတၢ်လီၢ်တဂ့ၤန့ၣ်လီၤ. ခီဖျိလၢပယီၤသုးဒီးသုးပၢၤကီၢ်ဆၢတဖၣ် တဒိကနၣ်ဝဲဒၣ် DKBA သုးတဖၣ် အတၢ်ဟ့ၣ်ပလီၢ်ဘၣ်အဃိ တၢ်ဒုးကဲထီၣ်ဝဲဒၣ်အဂ့ၢ်န့ၣ် ပသ့ၣ်ညါဘၣ်ဒ်န့ၣ်လီၤ. ဒ်န့ၣ်အသိး တၢ်ဒုးကဲထီၣ်သးဘျီအံၤ DKBA ဒီး ကညီဖီၣ်စုကဝဲၤအဂုၤအဂၤသ့ၣ်တဖၣ် ပာ်ဖှိၣ်ထီၣ်စ့ၢ်ကီးအသးလၢတၢ်ဒုးတဘျီအံၤန့ၣ်လီၤ. ဒီးပသ့ၣ်ညါဘၣ်လၢ ခီဖျိလၢတၢ်ဒုးကဲထီၣ်ဒ်အံၤအဃိ ကမျၢၢ်ထံဖိကီၢ်ဖိလၢအအိၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ် ဘၣ်အိၣ်လၢတၢ်ဘၣ်ယိၣ်ဘၣ်ဘှီ တၢ်ပျံၤတၢ်ဖုးအပူၤန့ၣ်လီၤ. ဒီးတၢ်ဒုးတဘျီညါအံၤ တၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်န့ၣ် ပတသ့ၣ်ညါဒံးဘၣ်. ပမ့ၢ်မၤန့ၢ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလၢခံဒီး ပကပာ်ဖျါထီၣ်န့ၢ်သုကွ့ၢ်ကွ့ၢ်န့ၣ်လီၤ. ဒီးတၢ်ကစီၣ်လၢတနံၤညါအံၤန့ၣ် မ့ၢ်ဝဲဒၣ်ပှဲၤအံၤန့ၣ်လီၤ. မ်သုဘၣ်မုာ်ထီဘိတက့ၢ်. တၢ်ဘျုးလၢသုဒိကနၣ်ပတၢ်ကစီၣ်အံၤန့ၣ်လီၤ.